Hello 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 ဂီၤနံၤဟါလၢအဂ့ၤကိးဂၤဒဲးနီၤ. Hello ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ် ပဟဲထံၣ်လိာ်ကဒီးသး ယဟဲက့ၤကဒါက့ၤတၢ်ကစီၣ်အသီတဘျီ sorry လီၤ. အဲၣ်ဒိးဟဲ update လိာ်သးတၢ်ကစီၣ်တခါလၢခဲကဲ မ့ၢ်ဝဲဒၣ်လၢဟီၣ်ခိၣ်ဒီတဖျၢၣ် တၢ်သူၣ်အုးတၢ်သးအုးဘၣ်ဝဲဒၣ်ဒီးနၤယၤယၤပှၤပှၤနီၤ, လၢအမ့ၢ်ဝဲဒၣ်နီၢ်ပၤမုၣ်နီၤ Queen Elizabeth II န့ၣ်နီၤ အဝဲဒၣ် တအိၣ်ဒီးပှၤလၢၤဘၣ်နီၤ, မ့ၢ်တဲလိၤလိၤဒီးသံလံနီၤ, အဝဲဒၣ်စိာ်ကွံာ်အသးသမူဒီးဟးထီၣ်ကွံာ်ဝဲဒၣ်လၢဟီၣ်ခိၣ်ချၢလံန့ၣ်လီၤနီၤ. အဝဲဒၣ်ယကဒုးနဲၣ်သုတၢ်ဂီၤမူဖဲတစဲးဖိ. ပှၤလၢအကွၢ်ဝဲဒၣ်တၢ်ကစီၣ်ဆူၣ်တရၢန့ၣ်ဒုး သုကထံၣ်လီၤမးနီၤ. နလဲၤအိးထီၣ်စၢၤဝဲတၢ်ကစီၣ်သန့ဖဲလဲၣ်တခါလဲၣ်, နလဲၤအိးထီၣ်ဝဲ internet လၢ Twitter ဖဲလဲၣ်တခါလဲၣ်နီၤ, တၢ်ကစီၣ်တခါအံၤဟဲဝဲဒၣ်န့ၣ်လီၤနီၤ. နီၢ်ပၤမုၣ် Queen Elizabeth န့ၣ် တအိၣ်ဒီးပှၤလၢၤဘၣ်နီၤ, သံဝဲဒၣ်လံန့ၣ်လီၤ ဖဲလါ September 8 သီ လၢန့ၣ်တခီပၤန့ၣ်နီၤ. အဝဲဒၣ်န့ၣ်နီၤ ဖဲအလီၢ်ခီန့ၣ် သးသမူဟးထီၣ်ဝဲဒၣ်လၢအနီၢ်ကီၢ်န့ၣ်နီၤ အီၤန့ၣ် တၢ်အသးပှၢ်ကီးလံမးနီၤ, အအိၣ်အသးနံၣ်န့ၣ် အိၣ်ဝဲဒၣ် ဖဲလၢအသးသမူဟးထီၣ်န့ၣ် အသးအိၣ်ဝဲဒၣ် 96 နံၣ်မးနီၤ. အဃိန့ၣ် အဝဲမ့ၢ်ဝဲဒၣ်နီၢ်ပၤမုၣ်ခဲလၢာ်အကျါန့ၣ် ပၢဝဲဒၣ်ယံာ်ကတၢၢ်လီၤနီၤ. စးထီၣ်လၢအဝဲကဲနီၢ်ပၤမုၣ်န့ၣ် အိၣ်ဒၣ်ဖဲအသး 25 နံၣ်မးနီၤ. အသး 25 နံၣ်ကဲထီၣ်နီၢ်ပၤမုၣ်ဒီးတုၤလၢအသံခဲခဲန့ၣ် အကတကွီၢ်ပူၤန့ၣ် အိၣ်ဝဲဒၣ် 70 ဘျဲၣ်တစဲးဖိနီၤ. အနံၣ် 70 ဘျဲၣ်တစဲးဖိ အပၢဝဲဒၣ်န့ၣ် ပာ်လၢ 70 န့ၣ်နီၤ, အဝဲ 70 တနံၣ်န့ၣ် တပှဲၤတဝါယဲၢ်ဘၣ် ဖဲတၢ်ဘၢၣ်ဆၢကတီၢ်ဖဲန့ၣ်န့ၣ်နီၤ, အဝဲဒၣ်အဲကလံးအကီၢ်ခိၣ်န့ၣ်နီၤ, အဲကလံးအကီၢ်ခိၣ်န့ၣ် ဆီတလဲဝဲဒၣ် 16 ဂၤညါနီၤ, ဆီတလဲအသး 16 ဂၤညါနီၤ. အဃိန့ၣ် တၢ်တဲဝဲဒၣ်လၢ တၢ်ကစီၣ်ပာ်ဖျါဝဲဒၣ်လၢအဝဲန့ၣ် မ့ၢ်ဝဲဒၣ်နီၢ်ပၤမုၣ်လၢ အပၢတၢ်ဝဲဒၣ်ဟီၣ်ခိၣ်အံၤန့ၣ် အစိၤထီကတၢၢ်လီၤမးနီၤ, အနံၣ် 70 တီၢ်ပူၤ 70 ဘျဲၣ်တစဲးဖိန့ၣ်နီၤ. ဒီးအဝဲဒၣ်န့ၣ် တၢ်အိၣ်ဆူၣ်အိၣ်ချ့တဂ့ၤဘၣ်န့ၣ် စးထီၣ်ဝဲဒၣ်လၢ 2021 လါ October လံလံ, ဒီးလၢတၢ်ဘၢၣ်စၢၤတဆီတဆီန့ၣ်နီၤ အဝဲဒၣ် အဘၣ်စ့ၢ်ကီး corona တဘျီက့နီၤ. အဃိသတးန့ၣ်ဒီး တၢ်အသးပှၢ်ကီးလံနီၤ, ပှၤ 96 နံၣ်ဝဲဒီး ပတအိၣ်တုၤဘၣ် 96 နံၣ်န့ၣ်နီၤ, ပလၢၤဖးယံာ်လံ. နာ်က့ဒီး အဝဲန့ၣ်ဒီး ခီဖျိသးလၢသးပှၢ် တၢ်အိၣ်ဆူၣ်အိၣ်ချ့တၢ်ဂ့ၢ်ကီ အဖီခိၣ်ဒီး ကယီကယီကယီဒီး မံမုာ်ဘၣ်အသးမုာ်မုာ်န့ၣ်လီၤ. ဒီးမ့ၢ်ဝဲဒၣ်တၢ်သးအုးန့ၣ်လီၤ. ဒီးပှၤထံဖိကီၢ်ဖိသ့ၣ်တဖၣ်လၢကီၢ်အဲကလံးန့ၣ်နီၤ လဲၤဆၢထၢၣ်ခိးဝဲဒၣ်ဖဲ အဝဲဒၣ် Belgium လၢအမ့ၢ်ဝဲဒၣ်နူၢ် စီၤပၤနူၢ်နီၢ်အမဲာ်ညါ ဒ်သိးလၢကလဲၤပာ်ဖျါထီၣ်ဝဲဒၣ်တၢ်သူၣ်အုးသးအုးလၢတဘျီညါအံၤန့ၣ်လီၤ. ဒ်သိးပတဲန့ၣ်လီၤနီၤ, ထံကီၢ်အါဘ့ၣ် အဝဲဒၣ် တၢ်သးအုးနီၤ ဒီးပှၤမံၤဟူသၣ်ဖျါနီၢ်ပၤမုၣ် Elizabeth န့ၣ် ပှၤသ့ၣ်ညါကိးဂၤဒဲးလီၤ. ဒီးပှၤတသ့ၣ်ညါဘၣ်ဒီး ဆိကမိၣ်တအိၣ်နီတဂၤဘၣ်မးနီၤ. အဃိန့ၣ် ယဖိမုၣ်န့ၣ် တနံၤညါဟဲက့ၤလဲၤထီၣ်ကၠိဟဲက့ၤတဲယၤ သးသမူတဲသးလၢနီၢ်ပၤမုၣ် Elizabeth အတၢ်သံလံဒီး ယတပာ်သးတၢ် ယကွၢ်တၢ်ကစီၣ်ဟဲဖျိးလီၤဖဲမုၢ်ကအုလီၤဒီးနီၤ, အဃိန့ၣ် ယဟဲက့ၤတဲခဲက့ၤ ယကွၢ်မ့ၢ်ကဲဃဲၤဒီး အဝဲဟဲကးယၤမ့ၢ်ဧါ ယတၢ်ယတသ့ၣ်ညါဘၣ် ယတၢ်ယတကျၢၤဘၣ်, ကးလၢသရၣ်မုၣ်န့ၣ် ယအိၣ်တစိၢ်ဖိ ယကွၢ်တၢ်ကစီၣ်ဟဲဖျိးလီၤ ကဲဃဲၤဒီးနီၤ သံပှၢ်တၢၢ်ဒီး နီၢ်ပၤမုၣ် Elizabeth တဂၤနီၤ. ဒီးအဝဲဒၣ်ပကွၢ်တၢ်ကစီၣ်န့ၣ် ပကွၢ်ဘၣ်ခဲလၢာ်ခဲဆ့ဝဲအဃိန့ၣ် ဒီးဖဲလၢ အဝဲဒၣ် ခဲခဲအံၤဟီဒီးအသံနီၤ တချုးလၢအသံဘၣ်ဒီး အပာ်ထီၣ်ကီးအဖိခွါလၢအဝဲၢ်ကိတဂၤန့ၣ်, အဖိခွါလၢအဝဲၢ်ကိလၢ Charles တဂၤန့ၣ်နီၤ, Charles န့ၣ် အဝဲဒၣ် ကဲထီၣ်ကွံာ်ဝဲဒၣ်စီၤပၤလၢအဂီၢ်န့ၣ်လီၤ. အဖိခွါတဂၤန့ၣ်ဂ့ၤန့ၣ် တညါတဘီၣ်လၢၤဘၣ်နီၤ, 73 နံၣ်လံနီၤ, 73 နံၣ်န့ၣ် မ့ၢ်တဲဒီးပှၤတဃဲၤလံက့နီၤ, 73 နံၣ်ထီၣ်က့ၤဒၣ်အလီၢ်ဒီးအဃိန့ၣ် Charles န့ၣ်နီၤ တၢ်ကဘၣ်ကိးက့ၤအီၤဝဲဒၣ်လၢ စီၤပၤ Charles နီၤ the king နီၤ, the king န့ၣ်လီၤ. အဃိသတးန့ၣ်နီၤ မ့ၢ်ဝဲဒၣ် နီၢ်ပၤမုၣ်တဂၤလၢပၢဝဲဒၣ်ကီၢ်န့ၣ်နီၤ ခဲလၢာ်ခဲဆ့န့ၣ် 16 ဘ့ၣ်ညါ, 16 ဘ့ၣ်အကျါန့ၣ် ပၣ်ဃုာ်စ့ၢ်ကီးဒီး Canada, New Zealand နီၤ, Australia အဃိန့ၣ် ကီၢ်ခဲလၢာ်ခဲဆ့န့ၣ်နီၤ, မ့ၢ်ဘၣ်ဒီး Canada အဃိသတးန့ၣ်ဒီး အဝဲဒၣ် ကီၢ်လၢယအိၣ်ခဲလၢာ်နီၤ ကဲဝဲစ့ၢ်ကီးယနီၢ်ပၤမုၣ်အံၤလီၤနီၤ, မ့ၢ်တၢ်သးအုးနီၤ, အဃိန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် တနီၤနီၤတဂၤဂၤလၢအလီၢ်ကျဲဒၣ်ဝဲန့ၣ် အဝဲဘါတၢ်မ့ၢ်နီၤ, ဒ်သိးလၢပာ်ဖျါထီၣ်တၢ်သူၣ်အုးသးအုးဒီး မ့ၢ်တဲလၢ Liz Truss နီၤ လၢအမ့ၢ်ဝဲဒၣ်အဲကလံးကီၢ်ခိၣ်ထီၣ်သီခဲက့ၤ အပိာ်မုၣ်တဂၤန့ၣ်နီၤ, ထီၣ်ဘၣ်ကီၢ်ခိၣ်တအါသီဘၣ်ဒီးနီၤ အဝဲလဲၤဟံးဝဲဒၣ် အလီၢ်အလၤလၢ အဝဲဒၣ်နီၢ်ပၤမုၣ်အခီၣ်ထံးဝံၤ ဟဲက့ၤတအါသီဘၣ်ဒီး နီၢ်ပၤမုၣ်န့ၣ် လဲၤသဒၣ်ကွံာ်အီၤစ့ၢ်ကီးန့ၣ်လီၤနီၤ. အဃိန့ၣ် ဒ်သိးပတဲလီၤနီၤ လၢအပူၤကွံာ်တၢ်သးဝံၣ်ထံကီၢ်တၢ်သးဝံၣ်န့ၣ်နီၤ ပှၤသးဝံၣ်ဒၣ်လၢ God Save the Queen မ့ၢ်နီၤ, ဒ်သိးလၢပမ့ၢ်ကဲထီၣ်ဝဲဒၣ် citizen သ့ၣ်မတၤသ့ၣ် ပအိၣ် Canada န့ၣ်မ့ၢ်နီၤ ပဘၣ်သးဝံၣ်ဒၣ် Canada တၢ်သးဝံၣ်လီၤ ပဘၣ်သးဝံၣ်စ့ၢ်ကီးဝဲဒၣ် နီၢ်ပၤမုၣ်အတၢ်သးဝံၣ် God Save the Queen မ့ၢ်ဝဲ God Save the Queen နီၤ, ဘျီညါဒုး အဝဲကဆီတလဲက့ၤလၢ God Save the King န့ၣ်လီၤ. အပူၤကွံာ်ဒုး တၢ်ကဲ Queen မ့ၢ်နီၤ Queen Elizabeth II နီၤ ခဲက့ၤန့ၣ် အဖိခွါ Charles ထီၣ်က့ၤဝဲဒၣ်အဃိန့ၣ်နီၤ တၢ်ဘၣ်သးဝံၣ်က့ၤဝဲဒၣ်လၢ God Save the King န့ၣ်လီၤ. အဝဲဒၣ်န့ၣ်မ့ၢ်ဝဲဒၣ်တၢ်သးအုးနီၤ. ဒီးအဝဲဒၣ်န့ၣ် ဒ်သိးပတဲန့ၣ်လီၤနီၤ, အဝဲဒၣ်န့ၣ်နီၤ မ့ၢ်ဝဲဒၣ်နီၢ်ပၤမုၣ်တဂၤလၢပၢတၢ်ယံာ်မးဒီး အီၤန့ၣ် အမၤဖဲလၢအကဲနီၢ်ပၤမုၣ်အဆၢကတီၢ်နီၤ, ဖဲလၢအပၢ် George နီၤ အဝဲဒၣ်ကစီၤပၤ George သံဝဲဒၣ်ဖဲ ယကကွၢ်လီၤတံၢ်တၢ်ကစီၣ်က့ၤ တၢ်အိၣ်ဒီးမုၢ်နံၤမုၢ်သီကျါ တအိၣ်တနံၣ်က့ဘၣ်နီၤ, ကစီၤပၤ George န့ၣ် သံဝဲဒၣ်ဖဲ 1952 နံၣ် လါ April, sorry, လါ February 5 သီန့ၣ်နီၤ အပၢ်သံဝံၤဒီးအဝဲန့ၣ် အပၢ်ပာ်ထီၣ်အီၤလၢ အဝဲဒၣ်သံဝံၤလီၢ်ခံဒီး အဝဲကဲထီၣ်က့ၤဘၣ်ဝဲဒၣ်နီၢ်ပၤမုၣ်န့ၣ်လီၤ. အဃိန့ၣ်န့ၣ် ဖဲအကဲနီၢ်ပၤမုၣ်ဂၤန့ၣ် အသးအိၣ် 25 နံၣ်လီၤနီၤ ညါဆၢဆၢလီၤ. ဒီးမ့ၢ်ဝဲဒၣ်နီၢ်ပၤမုၣ်တဂၤလၢအဖျဲးမးဒီး ဖဲလၢ 2021 လါ 2021 အပူၤကွံာ်တနံၣ်န့ၣ် လါ April တချုးဖဲ အဝဲဒၣ် လါ April န့ၣ်နီၤ အဝၤနာ်က့လၢပကိးဝဲဒၣ်လၢ Prince Philip နာ်က့န့ၣ် သံတၢ်ဟုၣ်နီၤ သံမဟိဒီး အဝဲတနံၣ်ညါကစၢ်သံဝဲဒၣ်န့ၣ်လီၤ. အဝၤသံခါန့ၣ်ဒီး ကပှဲၤထီၣ်ဝဲဒၣ်အနံၣ် 100 န့ၣ် အိၣ်က့ၤလီၤလၢ 2 လါလီၤနီၤ 99 နံၣ်ဒီး 8 လါ 99 နံၣ်လါ 10 နီၤ. အဃိသတးန့ၣ် ကစီၤပၤဒိၣ်အသးသမူထီရၣ်နီၤ ပှၤလၢညါဒိၣ်ပှၤသးသမူထီနီၤ အိၣ်မူညါ 70, 80, 90, 100 နီၤ အိၣ်မူဝဲဖးယံာ်ညါဒီး အဝဲဒၣ်န့ၣ် မ့ၢ်ဝဲဒၣ်နီၢ်ပၤမုၣ်တဂၤလၢ အပၢတၢ်ယံာ်ဒီး မၤဝဲဒၣ်အမူဒါနီၤ ဘၣ်ဃးလၢတၢ်ကွၢ်ထွဲဝဲဒၣ်ထံကီၢ် ဟးအိၣ်သကိးထံကီၢ်သ့ၣ်တဖၣ်ဒီး အဝဲဒၣ်ဘၣ်ထံရူၢ်ကီၢ်သဲးတၢ်ဟူးတၢ်ဂဲၤနီၤ အဝဲထူၣ်စုနဲၣ်ကျဲဒၣ်မၤဝဲဒၣ်ထံဆး ထံဖိကီၢ်ဖိကိးဂၤဒဲးန့ၣ် အဲၣ်ဘၣ်နီၤ ပှၤအဲၣ်ဘၣ်ကိးဂၤဒဲးလီၤ အဝဲကဲနီၢ်ပၤမုၣ်လၢကနၤတဂၤလီၤနီၤ မၤတၢ်မူဒါထံဆးလီၤ မၤမၤ မ့ၢ်တဲဒၣ်မၤမူဒါန့ၣ် မၤတုၤလၢအဝဲ the last breath လီၤမးနီၤ အမုၢ်နံၤခံကတၢၢ်လၢအဟူးတန့ၢ်ဂဲၤတန့ၢ်လၢၤဘၣ်နီၤ ဘၣ်ဆၣ်သနာ်က့ဒီး စးထီၣ်ဖဲလၢ အတၢ်အိၣ်ဆူၣ်အိၣ်ချ့နးထီၣ်နးထီၣ်နးထီၣ်န့ၣ် အဝဲတပီၢ်ၡိအဝဲဒၣ်လၢ တၢ်ကစီၣ်ပူၤအါလၢၤဘၣ် တၢ်အဟးဝဲတကဲမၤဝဲတပ့ၢ်အါလၢၤဘၣ်မးနီၤ အအိၣ်ဘှံးအိၣ်သါဒီးအဝဲဒၣ် အသံဝဲဒၣ်တၢ်လီၢ်ဒ်န့ၣ် ကိးဝဲဒၣ်လၢ ကစီၤပၤအဟံၣ်မးနီၤ အဝဲဒၣ်ကိးဝဲဒၣ်မံၤလၢ Balmoral နီၤ Balmoral န့ၣ် အကဲဝဲဒၣ် မ့ၢ်ဝဲဒၣ်အ favorite အဟံၣ် နီၢ်ပၤမုၣ်အဟံၣ်တဖျၢၣ်လၢ အစဲးဝဲဒၣ်နီၤ လီၤဆီဒၣ်တၢ်တၢ်ကိၢ်ခါန့ၣ် အဝဲန့ၣ်ကလဲၤအိၣ်ကသူၣ်ကသီဝဲဒၣ်ဖဲအဟံၣ်နီၤ နီၢ်ပၤမုၣ်အဟံၣ်တဖျၢၣ်န့ၣ် ကမၤသးအိၣ်ဝဲဒၣ်လၢကစၢၢ်ခိၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဂ့ၤဝဲဒၣ်လၢဘၣ်အိၣ်ဘှံးအိၣ်သါလၢတၢ်ကိၢ်ခါနီၤ အဝဲလဲၤ အအိၣ်ဒၣ်ဒီးထွံၣ်ယံၤမးနီၤ အိၣ်ဒီးထွံၣ်ယံၤအဃိန့ၣ် မ့ၢ်ဘၣ်လၢတၢ်ကိၢ်ခါန့ၣ် အဝဲလဲၤ relax လၢအိၣ်ဘှံးအိၣ်သါဖဲန့ၣ်ဒီး ထွံၣ်ဖိထီၣ်ဖိ ထီၣ်တပှၢ်ဘၣ်ထွံၣ်လီၤနီၤ ဟးကသူၣ်ကသီဖဲန့ၣ်လီၤနီၤ အဃိသတးန့ၣ်ဒီး ဟံၣ်တဖျၢၣ်လၢအ favorite န့ၣ် ဒီးအဝဲအသးသမူန့ၣ် ဟးထီၣ်ဝဲဒၣ်ဖဲဖဲန့ၣ်လီၤနီၤ ဒီးတချုးလၢအသးသမူဟးထီၣ်ဘၣ်န့ၣ်နီၤ တၢ်အိၣ်သးတဂ့ၤလၢၤဘၣ်န့ၣ် သ့ၣ်ညါလီၤတၢ်လၢပှၤသးပှၢ်မံၤန့ၣ်နီၤ သးပှၢ်လီၤတၢ်အိၣ်သးမ့ၢ်တဂ့ၤလၢၤဘၣ်လီၤဒီး ကိးဖှိၣ်ဂ့ၤအဖိလံၤ တၢ်အဖိလံၤနာ်က့ဒီး ဟးအိၣ်ဂၤပူၤဂၤပူၤနီၤ ဒ်သိးအဝဲဒၣ် Prince မတၤတဂၤလဲၣ် ကိးဂၤမံၤတဘၣ်လၢၤဘၣ် အဟံၣ်အမါလၢ မ့တမံၤအိၣ်လၢအမဲရကၤဘျီဘျီ အိၣ်လၢ Canada ဘျီန့ၣ် သးပ့ၤနီၣ်မံၤလံနီၤ သုသ့ၣ်ညါလဲၣ် နာ်က့ဟဲက့ၤစ့ၢ်ကီးလၢအခီၣ်ထံးနီၤ တချုးလၢသးသမူနီၤ ဖိလံၤဟဲက့ၤပှဲၤခီၣ်ထံးနီၤ ဟဲဟ့ၣ်ဂံၢ်ဘါဒီးအဝဲဒၣ်ကသံၣ်သရၣ် special သ့ၣ်တဖၣ်န့ၣ် ကွၢ်ထွဲအီၤကကနးနး အဝဲန့ၣ် နကထံၣ်ဝဲဒၣ်တၢ်မုၢ်ကဒိၣ်န့ၣ် ကဲဝဲဒၣ် Noble Belgium နီၤ အဝဲဒၣ် ကဲန့ၣ် သဝီဖိမ့ၢ်ဂ့ၤ ပှၤမၤတၢ်ကစီၣ်ဖိမ့ၢ်ဂ့ၤနီၤ အိၣ်လၢတၢ်မဲာ်ညါဒ်သိးလၢခိးကွၢ်လၢ်ဝဲဒၣ်ဒီးကဒုးနဲၣ်ဖျါဝဲဒၣ်တၢ်သူၣ်အုးသးအုးအဂီၢ်န့ၣ်လီၤနီၤ. ပတဲဘၣ်န့ၣ်လီၤသးတစဲးတမှဲလီၤနီၤ. အဃိန့ၣ်ဒီး နီၢ်ပၤမုၣ် Elizabeth ဒီး မ့ၢ်ဝဲဒၣ်ကီၢ် 16 ဘ့ၣ်အကစီၤပၤဒီး အဝဲအတၢ်သံဒ်မ့ၢ်တၢ်လီၤမၢ်ဖးဒိၣ်တခါ, အဝဲကဲဝဲဒၣ်နီၢ်ပၤမုၣ်အဆၢကတီၢ်န့ၣ်ဒီး ထံဖိကီၢ်ဖိအဲၣ်မးနီၤ, မၤမူဒါနီၤ, တမ့ၢ်ကစီၤပၤလၢအီၣ်မ့ၤအီၣ်မံလၢ အဝဲဒၣ် နူၢ်ပူၤစီၤပူၤဘၣ်နီၤ, ကစီၤပၤတနီၤနီၤန့ၣ် ကစီၤပၤတနီၤတပ့ၢ်ဘၣ်နီၤ, ဘၣ်သးတဲယဲန့ၣ်က့ ထးခိၣ်ဘ့ကိၢ်ကွံာ်ဒီးတဲတမုာ်ဘၣ်နီၤ, ကစီၤပၤလၢအတကျၢၤသံဘၣ်န့ၣ် အိၣ်တဒူၣ်နီၤ, ဘၣ်သးတဲန့ၣ်တဲတဘူၣ်ဘၣ်နီၤ, အဝဲဘၣ်ကွၢ်လၢ safety first, ပှၤလၢအသ့ၣ်ညါဝဲလီၤနီၤ, ကစီၤပၤတကျၢၤသံဘၣ်အိၣ်မုာ်ဂၤလဲၣ်န့ၣ် သုဒွးကဘၣ်လီၤနီၤ, အိၣ်လၢကီၢ်မုၢ်ထီၣ်ကီၢ်ပၤန့ၣ် အဝဲပ့ၢ်ဘၣ်ကစီၤပၤန့ၣ်နီၤ, မၤနထံဖိကီၢ်ဖိလဲၤလီၤ, မ့ၢ်လၢဒ်သိးလၢပကီၤလၤဝါကစီၤပၤကျါတမျိုးဝဲနီၤ, protect ထံဖိကီၢ်ဖိကဟုကယာ်, အဝဲန့ၣ်န့ၣ် အဖိခွါ Charles နီၤ, ဝဲကိးဂၤန့ၣ် ဆၢထၢၣ်လၢအကပၤန့ၣ်နီၤ, ဒီးကအိၣ်မူဘၣ်ဒံးပှဲၤနံၣ်လဲၣ်ဒီး ကဘၣ်ထီၣ်ဒီးလၢအသီတဂၤလီၤနီၤ, အဝဲန့ၣ်မ့ၢ်ဒၣ်တၢ်ကစီၣ်ပိာ်ထွဲဝဲဒၣ် လၢနီၢ်ပၤမုၣ် Queen Elizabeth န့ၣ်နီၤ, သံသဒၣ်ပှၤလံ, ဒီးသံတကမၣ်စ့ၢ်ကီးဘၣ်နီၤ, တၢ်ပှၤ 96 နံၣ်လီၤဒုဒီး တအိၣ်ကဲတကီဟးတကျၢၤလၢၤဘၣ် ကနီၤကရဲးနီၤ, ဝံဝါက့ၤစုမၤပီကဲလီၤနီၤ လၢပှၤကမျၢၢ်မဲာ်ညါန့ၣ်, အဝဲန့ၣ်မ့ၢ်ဝဲဒၣ်တၢ်သးအုးလၢပှၤကိးဂၤဒဲးအဂီၢ်န့ၣ်လီၤနီၤ. Sorry for your loss. Hello, hello နီၤ, ဒီး sorry ဒီး ဝဲန့ၣ်ပသးအုးယဲၢ် ဒီးပဟဲတဲလီၤယဲၢ် ပတသးအုးဘၣ်ဒီး တမ့ၢ်ဘၣ် ပသးအုးကစီဒီ, ဒီးပတဲဘၣ်န့ၣ်ဘၣ်ဒီပုၢ်ဒီဝဲၢ်လၢ အဝဲဒၣ် တသ့ၣ်ညါဒံးဘၣ်ကျးမ့ၢ်နီၤ, အဝဲဒၣ် Queen Elizabeth ဒီး ပှၤမ့ၢ်ဆိကမိၣ်ဒီးသးတမုာ်ဘၣ်နီၤ, အဝဲဒၣ်ယကဲထီၣ်ဘၣ် citizen ဘၣ်တယံာ်ဒံးဘၣ်နီၤ, တအါလါဒံးဘၣ်ဒီး ပသးအုးဘၣ်ကီးတၢ်သးဝံၣ်နီၤ, God save the Queen နီၤ, ပဘၣ်အၢၣ်လီၤအီလီၤသးလၢအမဲာ်ညါနီၤ, ဘၣ်အၢၣ်လီၤအီလီၤသးလၢအမဲာ်ညါဒီး အဝဲဒၣ် တၢ်သ့ၣ်တဖၣ်န့ၣ် သ့ၣ်စးကဘၣ်အိၣ်ဒီးအီၤလၢဖီခိၣ်န့ၣ်ဒီး လွဲၢ်လံနီၤ, ဆၢကတီၢ်ဘၣ်ဒီးဘၣ်လွဲၢ်လီၤ မၤဘၣ်ဘၣ်ဒီပုၢ်ဝဲၢ်, ဘၣ်တဲက့ၤအီၤလၢ RIP လီၤနီၤ, rest in peace လီၤနီၤ, အဝဲဒၣ်မ့ၢ်တၢ်လီၤမၢ်ဖးဒိၣ်တခါလၢဟီၣ်ခိၣ်ချၢ, ဒီးပှၤအါဂၤဒုး ကထံၣ်လီၤတၢ်ကစီၣ် update သးန့ၣ်နီၤ, ဒုးသ့ၣ်ညါဘၣ်လိာ်သးန့ၣ်လီၤနီၤ, ကစီၤပၤ Queen Elizabeth II တအိၣ်လၢၤဘၣ်နီၤ, ခဲခဲန့ၣ် ကစီၤပၤထီၣ်လၢအသီတဂၤ မ့ၢ်ဝဲဒၣ်အဖိခွါ Charles နီၤ, ပဘၣ်ကိးဝဲဒၣ်လၢ God save the king နီၤ, အဝဲဒၣ် king, the king အလါ ကိးဝဲလၢတမ့ၢ်လၢ Queen ဘၣ်မး ဘၣ်ကဲအံၤလၢ King Charles န့ၣ်လီၤနီၤ. တဲဘၣ်နၤပှဲၤပှဲၤန့ၣ်လီၤ ဒီပုၢ်ဝဲၢ်နီၤ စံးဘျုးစံးဖှိၣ်ဝဲဒၣ် အဝဲအံၤန့ၣ် အဝဲန့ၣ် Liz Truss နီၤ Liz Truss ဒီပုၢ်ဝဲၢ်တၢ်ပိာ်မုၣ်တဂၤအံၤနီၤ ကဲဝဲဒၣ်အဲကလံးကီၢ်ခိၣ်ထီအသီခံတဂၤန့ၣ် ပှၤညါကၢ်ပှဲၤလီၤနီၤ ညါတပှၢ်ပသံးဘၣ် ဝဲ ကတိၤလီၤစ့ၢ်ကီးဒၣ်လၢတၢ်သူၣ်အုးသးအုးနီၤ လၢအဝဲဒၣ် အကဲနီၢ်ပၤမုၣ်မ့ၢ်တၢ်အိၣ်လၢ England မ့ၢ်နီၤ ကီၢ်နီၢ်ပၤမုၣ်န့ၣ် Scotland နီၤ တၢ်လီၢ်န့ၣ် Scotland ပကထံၣ်လိာ်သးနီၤ ဒီပုၢ်ဝဲၢ်နီၤ ပကထံၣ်လိာ်သးလၢတၢ်ကစီၣ်မ့ၢ် update သးလၢခဲမုၢ်ဆ့ၣ်ခဲတဆ့ၣ် လီၤတိၢ်လီၤဆီမ့ၢ်အိၣ်န့ၣ်လီၤ. စံးဘျုးစံးဖှိၣ်ဝဲဒၣ်မိၢ်ပၢ်သရၣ်သမါလၢ ဒိကနၣ်ဝဲဒၣ်တၢ်ကစီၣ်ကိးဂၤဒဲးလၢတဟါညါအံၤနီၤ အဝဲဒၣ်တၢ်ဘျုးဒိၣ်မး.